ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ် 19 သီ 2022 ဒီးပကမၤလိသကိး လံာ်ဝံယံးရမံယၤ အဆၢဒိၣ် 19 အဆၢဖိ 1 ပလၢ 15 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ, တီဝဲလိၤဝဲစီဝဲဆှံဝဲ တသန့ၤသးလၢပှၤနီတဂၤ မူဝဲထူယိာ်ပာ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပလိၣ်ဒံးဘၣ်တၢ်ခွဲးတၢ်ယာ်ကဒီး လၢပကမၤလိသကိးကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ ကစၢ်အဆိၣ်ဂ့ၤက့ၤပှၤ, ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ ပှၤကလုာ်ပှၤကညီထံလီၢ်ကီၢ်ပူၤထံဆၢကီၢ်ဆၢခဲလၢာ်, ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ လံာ်စီဆှံတတီၤ လၢပကမၤလိအီၤအံၤန့ၣ် ကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်သန့ၤပသး တၢ်ဘှီဂ့ၤထီၣ်က့ၤပသး တၢ်အိၣ်မူလၢပှဲၤထီၣ်လၢကစၢ်ယွၤအလၤကပီၤအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဝံယံးရမံယၤ အဆၢဒိၣ် 19 အဆၢဖိ 1 ပလၢ 15, အဝဲအတၢ်ဂ့ၢ်မိၢ်ပှၢ် လၢခ့ခါကျိာ်ဝဲန့ၣ် စံးဝဲဒၣ် သပၢၤလၢအသ့ၣ်ဖးကွံာ်အံၤန့ၣ်လီၤ. မ့ၢ်လၢပှၤတ့သပၢၤတဂၤအံၤန့ၣ်န့ၣ် အဝဲဒၣ် တအဲၣ်ဒိးဝဲဒၣ်သပၢၤလံအဃိသတးန့ၣ်ဒီး အဝဲဒၣ်မၤသ့ၣ်ဖးကွံာ်အလီၤ. လၢအပူၤကွံာ်အဆၢဒိၣ်အီၤန့ၣ် ပှၤတ့သပၢၤတဂၤန့ၣ် ဘှီဝဲဒၣ်, ဒီးအသပၢၤန့ၣ် ဘှီဝဲတန့ၢ်, ဒီးအသပၢၤန့ၣ် ဟးဂီၤဝဲ ဘှီဂ့ၤက့ၤဝဲ ဘှီဂ့ၤက့ၤဝဲ, မ့မ့ၢ်ခဲအံၤန့ၣ် အသပၢၤန့ၣ် ဘှီဂ့ၤဒံးဃာ်လီၤ. ဘၣ်ဆၣ်က့န့ၣ်ဒီး တသးလီလၢအသပၢၤဝဲအဃိသတးဒီး မၤသ့ၣ်ဖးကွံာ်ဝဲဒၣ်အသပၢၤဝဲအံၤန့ၣ်လီၤ. အဝဲလၢအဲကလံးကျိာ်န့ၣ် တဲဒၣ်လၢ the sign of a broken flask, broken flask နီၤ, အဝဲတၢ်ပနီၣ်လၢ ထံ အခီပညီန့ၣ်န့ၣ် ထံသပၢၤလၢအသ့ၣ်ဖးကွံာ်န့ၣ်နီၤ, အဝဲန့ၣ် the sign of a broken flask နီၤ, ဒီးလၢပဝဲပမၤလိသကိးအီၤန့ၣ် ပတဲလၢ ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဝ့ၢ်ဂီၤမုၢ်ကိၣ်ဆူၣ်မး ဒ်သပၢၤအသိးမၤသ့ၣ်ဖးအံၤန့ၣ်လီၤ. အခီပညီန့ၣ်န့ၣ် ပှၤဝ့ၢ်ဖိဒီးပှၤဂီၢ်မုၢ်ဆၢန့ၣ်န့ၣ် မ့ၢ်ပှၤလၢအကိၣ်ဆူၣ်, အဃိသတးန့ၣ်န့ၣ်ဒီး ကစၢ်ယွၤမၤသ့ၣ်ဖးကွံာ်အီၤ ဒ်သပၢၤအသိးအံၤန့ၣ်လီၤ. တၢ်ကလုၢ်ထူအီၤန့ၣ် မ့ၢ်ဖဲအဆၢဖိ 11 လီၤ. အဆၢဖိ 10 ဒီး 11 န့ၣ် စံးဝဲဒၣ်, တနံၤတစုကမၤသ့ၣ်ဖးကွံာ်သပၢၤစ့ၢ်ကီးတဖျၢၣ် လၢပှၤလၢအလဲၤဒီးနၤအမဲာ်ညါန့ၣ်, ဒီးနကစံးဘၣ်အီၤ, တၢ်သုးမုၢ်ဂီၢ်မုၢ်ယွၤစံးဒ်အံၤ, ယမၤတၢ်ဟးဂီၤပှၤဂီၢ်မုၢ်အံၤ, ဒီးဝ့ၢ်တဖျၢၣ်အံၤ, ဒ်ပှၤမၤသ့ၣ်ဖးကွံာ် ပှၤတ့သပၢၤအသပၢၤ, လၢပမၤက့ၤကဒီးထီၣ်, ပမၤက့ၤကဒီးဒီတဖျၢၣ်တသ့ဘၣ်အသိးန့ၣ်, ဒီးပှၤကခူၣ်လီၤကွံာ်တၢ်လၢ တိဖ့ၣ်အပူၤ တုၤတၢ်အလီၢ်လၢတၢ်ခူၣ်လီၤကွံာ်တအိၣ်လၢၤဘၣ်န့ၣ်လီၤ. အခီပညီန့ၣ်န့ၣ် ဝ့ၢ်ဒီးဝ့ၢ်ဖိဆၢန့ၣ်န့ၣ် ကဟးဂီၤ တုၤဒၣ်လဲာ်ပှၤခူၣ်လီၤကွံာ်အီၤ လၢတိဖ့ၣ်စ့ၢ်န့ၣ် အဝဲန့ၣ်တၢ်လီၢ်လၢ ပှၤမၤထီၣ်တၢ်ဂီၤတၢ်ဖီၣ်သ့ၣ်တဖၣ် ဒီးပှၤဘါထီၣ်တၢ်ဂီၤတၢ်ဖီၣ်ဒီး ပှၤလုၢ်ထီၣ်ဖိသၣ်သ့ၣ်တဖၣ် ဒီးဖိသ့ၣ်တဖၣ်တုၤဒၣ်လဲာ် ပှၤခူၣ်လီၤတၢ်လီၢ်တအိၣ်လၢၤဘၣ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် အဝဲန့ၣ်န့ၣ် ဝံအဝဲကတိၤတၢ်ဒီး ပှၤဂီၢ်မုၢ်ပှၤအံၣ်စရ့လး ဒီးစီၤလိာ်စီၤပၤဒီးခိၣ်နၢ်သ့ၣ်တဖၣ် လၢတၢ်ကတိၤဒိန့ၣ်နီၤ object lessons နီၤ, တၢ်လၢအပီးအလီလၢပှၤထံၣ်အီၤ အဝဲကတိၤဝဲတခါဝံၤတခါလီၤနီၤ. အဃိသတးန့ၣ်န့ၣ်ဒီး ပမ့ၢ်ကွၢ်ကဒါက့ၤဒီးဆူညါန့ၣ်န့ၣ် တ တၢတမံၤန့ၣ် အဝဲကတိၤဝဲဘၣ်ဃးဒီးရှကးအသးန့ၣ်လီၤ. အဆၢဒိၣ် 1 အဆၢဖိ 11 န့ၣ် အဝဲန့ၣ်ရှကးအသး, ရှကးန့ၣ် သးလၢအဆၢကတီၢ်အဃိသတးန့ၣ်ဒီး တၢ်အဆၢကတီၢ်န့ၣ် ကဟဲဝဲအဂ့ၢ်, ဒီးခံမံၤတမံၤန့ၣ် အဝဲကတိၤဝဲဘၣ်ဃးဒီးသပၢၤကလးထီၣ်, နထံၣ်တၢ်မနုၤလဲၣ်, သပၢၤကလးထီၣ် ဒီးအခီပညီန့ၣ်န့ၣ် သပၢၤန့ၣ် ပုၢ်လီၤလၢကလံၤစိးတခီန့ၣ်လီၤ. ဒီးသၢခါတခါန့ၣ် ယိၤတကိးဖီဝါကစှၤ အဝဲအဆၢ 13, ဒီးလွံၢ်ခါတခါန့ၣ်န့ၣ် သပၢၤ ပှၤတ့သပၢၤကပံာ်, အဝဲန့ၣ်န့ၣ် ပှၤတ့သပၢၤတၢ်န့ၣ်န့ၣ် ဒ်ကပံာ်အိၣ်လၢအစုပူၤန့ၣ်ဒီး မၤဝဲဒၣ်ဒ်အတၢ်ဘၣ်အသးအသိးအံၤန့ၣ်လီၤ. ဒီးယဲၢ်ခါတခါန့ၣ် သပၢၤစ့ကိး အဝဲအံၤန့ၣ်န့ၣ် the broken flax, အဝဲအံၤန့ၣ်န့ၣ် the broken earthen flax, အဝဲအဆၢဒိၣ် 19, ခဲအံၤန့ၣ် ပကမၤလိအီၤ ယွၤမၤသဘှံးကွံာ်အီၤလီၤ. ခွံခါတခါန့ၣ် ချၢၣ်ဒၢသးအနးခံဖျၢၣ်, ချၢၣ်ဒၢသးအနးခံဖျၢၣ်လၢအဂ့ၤတခီဒီးလၢအအုၣ်ယဲန့ၣ်လီၤ. အခီပညီန့ၣ်န့ၣ် the remnant ဘၣ်ဃးဒီးပှၤလၢအကအိၣ်တ့ၢ်စှၤဒံစှၤဂၤလၢအတီဒီးကစၢ်ယွၤ, ဒီးနွံခါတခါန့ၣ် အဝဲကတိၤတၢ်ဘၣ်ဃးဒီးနီၣ်ယိာ်ဘိ yoke, အခီပညီန့ၣ် ဘၤဘူလိၣ် အဝဲသ့ၣ်ကမၢကဲကုၢ်ဒီးကတီၢ်လီၤ နီၣ်ယိာ်ဘိလၢပှၤအံၣ်စရ့လးဖိသ့ၣ်တဖၣ်အကီၢ်လိၤအံၤန့ၣ်လီၤ. ဒီးဃိးခါတခါန့ၣ်န့ၣ် လၢၢ်ဖးဒိၣ်တဖၣ်, နဘူၤခၣ်န့စၢ် ကမၤနၢၤ အခီပညီန့ၣ်န့ၣ် ကမၤနၢၤတၢ်န့ၣ်လီၤ. ဘၤဘူလိၣ်ကမၤနၢၤတၢ်အံၤန့ၣ်လီၤ. ခွံခါတခါန့ၣ် အဝဲကတိၤဒိတၢ်ဘၣ်ဃးဒီးတၢ်ကွဲးလၢဘၣ်တၢ်ဘျၢလီၤ လၢထံကျိဖရးသးအပူၤအံၤန့ၣ်လီၤ. အဝဲအံၤန့ၣ်မ့ၢ်လၢ အဆၢဒိၣ် 51 ဒၢန့ၣ်လီၤ. အဃိသတးန့ၣ်န့ၣ်ဒီး အဝဲကတိၤတၢ်ဘၣ်ဃးဒီး တၢ်ကတိၤဒိသ့ၣ်တဖၣ်ဒီးအခဲအံၤန့ၣ်န့ၣ် ဘၣ်ဃးဒီးတၢ်ကတိၤဒိလၢဘၣ်ဃးဒီး သပၢၤစ့ကိးလၢအဘၣ်တၢ်မၤသ့ၣ်ဖးအီၤလီၤ. လၢတၢ်န့ၣ်အဃိသတး တၢ်ကတိၤလၢညါအံၤန့ၣ်န့ၣ် တၢ်မနုၤမၤသ့ၣ်ဖးနတၢ်အိၣ်မူလဲၣ်. အခဲအံၤန့ၣ် တၢ်အၢတၢ်သီ အဝဲသ့ၣ်တဖၣ်တဃၣ်က့ၤအသးလၢတၢ်အၢတၢ်သီဘၣ် တသန့ၤအသးလၢကစၢ်ယွၤဘၣ်, သန့ၤအသးဒၣ်လၢဒၣ် တၢ်ဂီၤတၢ်ဖီၣ်တၢ်လုၢ်တၢ်ပာ်ဒီး လုၢ်အၢလၢ်သီ, လၢတသန့ၤအသးလၢမၤအၢမၤနးမၤကီမၤခဲ အထံဖိကီၢ်ဖိသ့ၣ်တဖၣ်လၢတၢ်တီတၢ်လိၤတအိၣ်ဘၣ်အဃိသတးန့ၣ်န့ၣ်ဒီး တၢ်သ့ၣ်တဖၣ်အံၤန့ၣ် မၤသ့ၣ်ဖး အဝဲသ့ၣ်အတၢ်အိၣ်မူအံၤန့ၣ်လီၤ. အဃိသတးဒီး တၢ်မနုၤမၤသ့ၣ်ဖးပတၢ်အိၣ်မူလဲၣ်. တဘျီတခီၣ်န့ၣ် တၢ်ဆူးတၢ်ဆါ ဒ်သိးဒီးစီၤယိၤဘးအသိး တဘျီတခီၣ်န့ၣ် တၢ်သူၣ်က့သးပှၢ်ထီၣ်, အခီပညီတုၤနသူၣ်က့သးပှၢ်နဂံၢ်နဘါ နတၢ်ထံၣ်နတၢ်နၢ်ဟူသ့ၣ်တဖၣ် စှၤလီၤအခါန့ၣ် အဝဲန့ၣ်န့ၣ် တၢ်အိၣ်မူန့ၣ် မိၣ်သ့ၣ်ဖးက့ၤအသးအံၤန့ၣ်လီၤ. တၢ်ဖှီၣ်တၢ်ယာ် န့ၢ်ထီၣ်ကမၣ်ထီၣ် တဘျီတခီၣ်န့ၣ် အိၣ်ဆိးလီၢ်ကျဲ တၢ်ဒုးတၢ်ယၤ ဒီးတၢ်ပာ်သူၣ်ပာ်သး ဒီးဒ်အဖိသဒါအသိးဒ်ဒီး အဝဲတၢ်လ့တၢ်ပစီ စီၤဒၤဝံးအံၤန့ၣ် အဝဲအိၣ်လၢတၢ်စိတၢ်ကမီၤ အနီၢ်နီၢ်ဒ်ဒီးတၢ်လ့တၢ်ပစီလီၤ. ဘၣ်ဆၣ်က့န့ၣ် လၢတၢ်လ့တၢ်ပစီအဖီခိၣ်န့ၣ် အဝဲအိၣ်ဒီးတၢ်စိတၢ်ကမီၤ ဒီးအကမၢလီၤပှၤလဲၤဒုးတၢ်, အဝဲန့ၣ်အိၣ်လၢစီၤပၤအနီၢ်ညါပူၤဒီး ဟးလဲၤလၢအသး ထံၣ်ဝဲဒၣ်နီၢ်ဘးတၡ့ဘါလုၢ်ထံ, ဒီးအဝဲကဲထီၣ်တၢ်လ့တၢ်ပစီ လၢအမၤသ့ၣ်ဖးအတၢ်အိၣ်မူအံၤန့ၣ်လီၤ. ဒီးစီၤယူဒၤအံၣ်စကၤရံအိၣ် အဝဲန့ၣ်မုၣ်ကီၤလံၢ်လ့ပစီ မုၣ်ကီၤလံၢ်ဃုယူၢ်လီၤန့ၢ်အီၤ, အဃိသတးန့ၣ် ပတၢ်အိၣ်မူန့ၣ် သ့ၣ်ဖးဝဲဒၣ် သ့ဝဲဒၣ်လၢတၢ်ဂ့ၢ်တမံၤမံၤအဃိ, အဃိသတးဒီး ဒ်သိးဒီးပတၢ်အိၣ်မူသုတသ့ၣ်ဖးတဂ့ၤအဂီၢ်, သုတလီၤသဘှံးတဂ့ၤအဂီၢ်န့ၣ်န့ၣ် အဝဲအံၤန့ၣ် ပဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် စံၣ်တဲၤယွၤကလုၢ်ကထါ တုၤပှၤနၢ်ဟူ ပှၤနာ်ဆါ, အခီပညီ ပဘၣ်စံၣ်တဲၤကစၢ်ယွၤအကလုၢ်ကထါလၢ ပှၤနၢ်ဟူပှၤနာ်ဆါ, ဘၣ်မနုၤအဃိသတး ဝံတဂၤန့ၣ် တဲဒၣ်တဘျီဝံၤတဘျီ တဘျီဝံၤတဘျီလၢအခီပညီန့ၣ် ကဘၣ်တၢ်ဆိၣ်မၢကဲကုၢ်အီၤ ကဘၣ်နးဘၣ်ဖှီၣ် ကဘၣ်ကီဘၣ်ခဲ, ပှၤကမၤသံအီၤ ပှၤကခူၣ်လီၤအီၤတုၤဒၣ်လဲာ်တၢ်လီၢ် ကခူၣ်လီၤက့ၤအပှၤယဲန့ၣ် တၢ်အသံယဲန့ၣ် တၢ်လီၢ်တအိၣ်လၢၤဘၣ်ဒီး ပှၤကနၣ်ဒီး ပှၤကနၣ်တမုာ်လၢ ပှၤနၢ်ဆါ တၢ်လၢညါခီန့ၣ် ပအိၣ်ဒီး party တဂၤ, အဝဲန့ၣ်ဖဲန့ၣ် ကဟဲဆၢထၢၣ်လၢဘၣ်လၢ socialist အသနူဒီး အဝဲဒၣ် ဒိလီၤဝဲဒၣ်ပကစၢ်သးဘိယ့ၣ်ၡူးခရံာ်ဒ် socialist အသနူအသိးတဘျီဒီးတဲဒၣ် ဆ့ကၤအိၣ်ခံဘ့ၣ်နီၣ်ဟ့ၣ်တဘ့ၣ် ကအိၣ်ခံလိာ်နီၣ်ဟ့ၣ်တလိာ် socialist Karl Marx မနုၤမတၤယဲအဂ့ၢ်ဒီး ပကနၣ်ယံၤဒီး ပကနၣ်ယံၤတပျီၢ်လၢၤ ဒီးခဲအံၤဒ်ဒီး Karl Marx ဒီးတအိၣ်လၢၤ socialist အသနူအီၤဒီးတအိၣ်လၢၤ ဆ့ကၤအိၣ်ခံဘ့ၣ်နီၣ်ဟ့ၣ်တဘ့ၣ်ဒ်ဒီး အဝဲအံၤန့ၣ် အိၣ်ဒံးအဖၢမုၢ် ဒီးဘၣ်တၢ်မၤအီၤမုၢ်မဆါတနံၤညါအံၤန့ၣ်နီၤ. ဘၣ်ဆၣ်က့ တၢ်ကစီၣ်တနီၤနီၤ လၢပတဲတၢ်အံၤန့ၣ်န့ၣ် ပှၤကနၣ်ယံၤတမုာ်လၢၤ အခီပညီပဖိပလံၤဆၢတဘျီကီး ပသိၣ်အီၤသီအီၤ, ကတိၤက့ၤပှၤကညီကျိာ်, ကတိၤက့ၤပှၤကညီကျိာ် တၢ်ဝဲဆၢပတဲဝဲယံာ်ယံာ်ဒီး အဝဲသ့ၣ်တဖၣ်န့ၣ် အဲၣ်က့ၤသုကလုာ်, သုအကလုာ်ကထါ, ပကျိာ်ပကျါ ပတၢ်ဆဲးတၢ်လၤ, တၢ်ဝဲဆၢန့ၣ်နီၤ ဖးလံာ်စီဆှံ ဘါထုကဖၣ်တၢ်, ပတဲယံာ်ယံာ်ဒီး ပှၤကနၣ်ယံၤတမုာ် ဘၣ်ဆၣ်က့န့ၣ်ဒီး ပတဲအီၤလီၤ. ဒီးဝံတဂၤအံၤစ့ၢ်ကီးန့ၣ်ဒီး အဝဲဒၣ် ကစၢ်ယွၤတဲအီၤ ကဘၣ်စံၣ်တဲၤတဲလီၤကစၢ်ယွၤအကလုၢ်ကထါ လၢပှၤလၢအနၢ်ဟူဝဲတဂၤလၢ်လၢ် အနၢ်ကဆါလီၤ. ဒီးဖဲအဆၢဖိ 3 န့ၣ်လီၤ. အဝဲအံၤန့ၣ် မ့ၢ်ဖဲအဆၢဖိ 1 ပတုၤလၢ 5 လီၤ. စံၣ်တဲၤယွၤကလုၢ်ကထါ တုၤပှၤနၢ်ဟူ ပှၤနၢ်ဆါအံၤန့ၣ်လီၤ. တၢ်န့ၣ်ဒ်ဒီး ပယီၤဖိတၢ်ကတိၤအနၢ်ပီၢ်ဒိၣ်ကၢ်န့ၣ်လီၤ. နတဲတၢ်န့ၣ်ဘၣ်လၢ ပှၤတၢ်ဂံၢ်စၢ်ဘါစၢ်အလီၢ်တဘျီဃီဒီး ကဲထီၣ်က့ၤတၢ်ဆါလၢပှၤလၢအနၢ်ဟူအဂီၢ်လီၤ. အဆၢဒိၣ် 19 အဆၢဖိ 1 ပတုၤလၢ 5 န့ၣ်လီၤ. ယွၤစံးဒ်အံၤ, လဲၤမၤန့ၢ်ပှၤတ့သပၢၤအသပၢၤစ့ၢ်ကီး, ဒီးဟံးန့ၢ်ပှၤဂီၢ်မုၢ်အသးပှၢ်တနီၤ, ဒီးပှၤလုၢ်တၢ်အဒိၣ်အသးပှၢ်တနီၤ, ဒီးလဲၤဆူဟံနိၣ်အဖိခွါအကစၢၢ်ကစုး Ben Hinnom န့ၣ်, အဝဲသ့ၣ်အံၤန့ၣ် လဲၤလုၢ်ထီၣ်ပာ်ထီၣ်အဖိဆၢဖဲန့ၣ်, ဖဲတၢ်လဲၤနုာ်လၢပဲတြီသပၢၤက့ၤ, ဒီးကိးထီၣ်တၢ်ကတိၤလၢစံးဘၣ်နၤဖဲန့ၣ်, အခီပညီန့ၣ် ကစၢ်ယွၤတဲဒၣ် ဟံးန့ၢ်သပၢၤစ့ၢ်ကီးဒီး, လၢညါခီန့ၣ်န့ၣ် ပဒိၣ်ထီၣ်သီအခါ ပဖိသၣ်ခါ ပထံၣ်ဘူး ရေတကောင်း, ရေတကောင်းန့ၣ် ပှၤတ့ဂၤအကိာ်ဖးထီအံၤလီၤ, အဝဲအကိာ်ဖိစ့စ့ဖိလီၤ. ဒီးပှၤတဲဒၣ်လၢနမ့ၢ်ပာ်ထံဖဲန့ၣ်ဒီး နအီထံထံခုၣ်, ဒီးပှၤတနီၤလဲၤကူးဘုန့ၣ် လဲၤစိာ်ဝဲဒၣ်ရေတကောင်း, ဒ်သိးကအိၣ်ဘၣ်ဝဲဒၣ်ထံလၢအခုၣ်အံၤန့ၣ်လီၤ. အဃိသတးဒီး တဲဒၣ်လၢ အခီပညီန့ၣ် နဘၣ်ဟံးန့ၢ်သပၢၤစ့ၢ်ကီးဒီး flax နီၤ, ရေတကောင်းဘူးန့ၣ်နီၤ, အဝဲလၢအကလီအကျိာ်တဲဒၣ်လၢ earthen flax နီၤ, ဒီးနဘၣ်လဲၤဒီးနဘၣ်လဲၤကိးခုၣ်ဒီးပှၤလုၢ်တၢ်, ပှၤသးပှၢ်တနီၤ, ဟံးန့ၢ်ပှၤဂီၢ်မုၢ်အသးပှၢ်တနီၤ, ပှၤလုၢ်တၢ်အဒိၣ်အသးပှၢ်တနီၤ, လဲၤဆူကစၢၢ်ဟံနိၣ်ဒီးတဲဘၣ်အီၤဒီး ကစၢ်ယွၤန့ၣ်မၢတဲမနုၤလဲၣ်. အဆၢဖိ 3 န့ၣ်, ဒီးစံးယူဒၤအစီၤပၤတဖၣ်, ဒီးယရူၤၡလ့ၣ်ဖိသ့ၣ်ဧၢ, ကနၣ်ယွၤအကလုၢ်တခါတက့ၢ်. တၢ်သုးမုၢ်ဂီၢ်မုၢ်ယွၤအံၣ်စရ့လးအကစၢ်စံးဒ်အံၤ, ကွၢ်ကွၢ်, ယကဒုးဟဲတၢ်ဘၣ်အၢတၢ်အလီၢ်အံၤ လၢပှၤလၢအနၢ်ဟူဝဲတဂၤလၢ်လၢ် အနၢ်ကဆါလီၤ. အဂ့ၢ်ဒ်အံၤ, လဲၤသဒၣ်ယၤ, ဒီးပာ်တၢ်အလီၢ်အံၤလၢပှၤတခီဘီမုၢ်ဖိအလီၢ်, ဒီးဆိၣ်ကဲၤတၢ်နၢမူလၢအပူၤ, လၢကစၢ်အဂၤအဂီၢ်လၢအဝဲသ့ၣ်မ့ၢ်ဂ့ၤ, အပၢ်သ့ၣ်မ့ၢ်ဂ့ၤ, ယူဒၤအစီၤပၤသ့ၣ်မ့ၢ်ဂ့ၤ တသ့ၣ်ညါတ့ၢ်ဘၣ်. ဒီးမၤပှဲၤတၢ်အလီၢ်အံၤ လၢပှၤလၢအတၢ်ဒဲးဘးတအိၣ်ဘၣ်အသွံၣ်, ဒီးမၤထီၣ်တၢ်အလီၢ်ထီၣ်ထီတဖၣ်လၢဘၤလးအဂီၢ်, ဒ်သိးအကဆူးထီၣ်အဖိခွါလၢမ့ၣ်အူ, လၢတၢ်လုၢ်မ့ၣ်အူလၢဘၤလးအဂီၢ်, လၢယတမၤလိာ်ဘၣ်, ဒီးယတကတိၤဘၣ်လၢအဂ့ၢ်, ဒီးတအိးထီၣ်ဘၣ်လၢယသးကံၢ်ပူၤဘၣ်. အခီပညီန့ၣ်န့ၣ် တၢ်လၢကစၢ်ယွၤ တမၢနမၤဝဲန့ၣ် နဆိကမိၣ်ထီၣ်ဒီးနတၢ် အဝဲသ့ၣ်ညါန့ၣ် လဲၤဆူကီၢ် အခီပညီန့ၣ်န့ၣ် ကီၢ်လၢအယွၤဒီးတၢ်နုၢ်ထံ ပှၤနွံကလုာ်အိၣ်ဒီးအလုၢ်အလၢ်အထူသနူအတၢ်ဆဲးတၢ်လၤဆိကမိၣ်, ဒီးကစၢ်ယွၤကတဲာ်ကတီၤန့ၢ်တၢ်လီၢ်တၢ်ကျဲအဂ့ၤလီၤ. ဘၣ်ဆၣ်က့န့ၣ် လၢတကပၤန့ၣ်န့ၣ် အလုၢ်အလၢ်အထူသနူအတၢ်ဘူၣ်တၢ်ဘါယဲန့ၣ်န့ၣ် အဝဲမ့ၢ်တၢ်လၢအကွဲန့ၢ်အဝဲသ့ၣ်, တမ့ၢ်ဒ်အမိၢ်အပၢ်ဖံဖုအလုၢ်အလၢ်အသိးဘၣ်, တမ့ၢ်ဒ်ကစၢ်ယွၤအလုၢ်အလၢ်အသိးဘၣ်, တမ့ၢ်ဒ်အခီပညီန့ၣ်န့ၣ် ပၢ်သ့ၣ်မ့ၢ်ဂ့ၤ ယူဒၤအစီၤပၤတသ့ၣ်ညါတၢ်ဝဲဘၣ်, အခီပညီ အဝဲသ့ၣ်ဟဲမၤထွဲ ပှၤလၢအိၣ်ဝဲဆိးဝဲလၢအကျါအလုၢ်အလၢ်သ့ၣ်တဖၣ် အဃိသတးကစၢ်ယွၤတဲအီၤလၢအဝဲန့ၣ် ကစၢ်ယွၤကမၤဟးဂီၤကွံာ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တဘျီတခီၣ်န့ၣ်န့ၣ် ပတဲတၢ်သးခုကစီၣ် ဒီးပှၤတနီၤနီၤန့ၣ် တဲတၢ်သးခုကစီၣ်ဒီး ကဲက့ၤတၢ်ကစီၣ်လၢ ပှၤကဆါပှၤနာ်အဂီၢ်တလိၤလၢ အခီပညီန့ၣ်န့ၣ် ပှၤအတၢ်စူၢ်တၢ်နာ်ဒီးကဲထီၣ်က့ၤ တၢ်သူၣ်လီၤဘှံးသးလီၤတီၤ တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. အဝဲဆၢန့ၣ်အိၣ်လီၤ. အဃိသတးန့ၣ်ဒီး အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဒုၣ်ဒါမဲာ်ညါလီၤဃံၤဝဲ ဒုၣ်ဒွဲၣ်တၢ်ဖီၣ်အလီၢ်ကဲအံၤန့ၣ်လီၤ. အဝဲသ့ၣ်န့ၣ် ကလီၤဃံၤဝဲဒၣ်လၢဒုၣ်ဒါအမဲာ်ညါ, ဒီးကကဲထီၣ်တၢ်ဒုၣ်ဒွဲၣ်အလီၢ် ဒီးတၢ်ဖီၣ်အလီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 6 ပတုၤလၢ 9 န့ၣ်လီၤ. ဒုၣ်ဒါမဲာ်ညါလီၤဃံၤဝဲ ဒုၣ်ဒွဲၣ်တၢ်ဖီၣ်အလီၢ်ကဲအံၤန့ၣ်လီၤ. အဃိသတးန့ၣ် နမ့ၢ်တပိာ်ထွဲကစၢ်ယွၤ အတၢ်ဘၣ်အသးအခံန့ၣ်န့ၣ် နကကဲထီၣ်က့ၤ အခီပညီန့ၣ်န့ၣ် တၢ်လီၤဃံၤလၢဒုၣ်ဒါအမဲာ်ညါ, နကလီၤဃံၤလၢဒုၣ်ဒါအမဲာ်ညါ, ဒီးနကကဲထီၣ်တၢ်ဖီၣ် ဒီးတၢ်ဒုၣ်ဒွဲၣ်အလီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. အဆၢဖိ 6 ပလၢ 9 န့ၣ်လီၤ. မၤသးဒ်န့ၣ်ဒီးကွၢ်ကွၢ်, ယွၤစံးဝဲဒၣ် မုၢ်နံၤတဖၣ်လၢတၢ်တကိးလၢၤဘၣ်တၢ်အလီၢ်အံၤလၢတိဖ့း, တိဖ့းအီၤန့ၣ် အဝဲအံၤန့ၣ် ပတဲလၢ oven stove န့ၣ်လီၤ. အခီပညီန့ၣ်န့ၣ် မ့ၣ်အူအလီၢ်န့ၣ်လီၤ. လၢဟံနိၣ်အဖိခွါအကစၢၢ်ကဆူးဘၣ်. မ့မ့ၢ်ကကိးလၢတၢ်ကမၤသံတၢ်အကစၢၢ်ကဆူးလီၤ. အဝဲတိဖ့းန့ၣ် ပှၤတကိးလၢတိဖ့း Ben Hinnom အဝဲလၢၤဘၣ် ဒီးပှၤကိးက့ၤလၢတၢ်မၤသံကစၢၢ်ကဆူးလီၤ. အခီပညီန့ၣ်န့ၣ် Death Valley ဒီးလၢလံာ်ထါစံးထီၣ်ပတြၢၤ ယူၢ် 21 တုၤလဲၤလၢတၢ်သံကဒုကစၢၢ်ကဆူးအပူၤဒၣ်လဲာ် ယတပျံၤဘၣ်အခဲအံၤန့ၣ် အဝဲသ့ၣ်တမ့ၢ်လဲၤတၢ်သံကဒုဘၣ် မၤအိၣ်ထီၣ်တၢ်သံအကစၢၢ်ကဆူးအံၤန့ၣ်လီၤ. ဒီးယကမၤဟးဂီၤယူဒၤဒီးယရူၤၡလ့ၣ်အတၢ်ကူၣ်လိာ်လၢတၢ်အလီၢ်ဖဲအံၤ, ဒီးယကဒုးလီၤဃံၤအီၤလၢနးလၢဒုၣ်ဒါမဲာ်ညါ, ဒီးပှၤလၢအဃုအသးသမူအစုပူၤ, ဒီးယကဟ့ၣ်အစိာ်လၢတၢ်အီၣ်လၢမူကပိာ်လိၤအထိၣ်အလံာ်ဧိၤအဂီၢ်, ဒီးလၢဟီၣ်ခိၣ်ဆၣ်ဖိကီၢ်ဖိအဂီၢ်လီၤ. ဒီးယကပာ်ဝ့ၢ်အံၤ လၢတၢ်ကမၢကမၣ်အလီၢ်, ဒီးတၢ်ဒုၣ်ဒွဲၣ်အလီၢ်လီၤ. ကယဲၢ်ပှၤလၢအလဲၤပူၤဝဲ ကပာ်အသးကမၢကမၣ်, ဒီးဒုၣ်ဒွဲၣ်ဝဲလၢအတၢ်နးတၢ်ဖှီၣ်ခဲလၢာ်အဃိလီၤ. အဝဲန့ၣ်ပာ်ဖျါထီၣ်က့ၤပကစၢ်သးဘိယ့ၣ်ၡူးခရံာ် လၢအစံၣ်တဲၤတဲလီၤတၢ်လၢပှၤဂီၢ်မုၢ်အမဲာ်ညါမၤတၢ်လီၤလးသ့ၣ်တဖၣ်န့ၣ်န့ၣ်, အဝဲအံၤန့ၣ်န့ၣ်ဒီး ကဲထီၣ်က့ၤ ဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤ ဒီးပှၤဟဲဒီးပှၤဒုၣ်ဒွဲၣ်, ဒီးကဲထီၣ်က့ၤတၢ်ကမၢကမၣ်အဃိသတးန့ၣ်ဒီး ဝ့ၢ်ယရူၤၡလ့ၣ်လၢကစၢ်ယွၤတ့အီၤ, ပှၤဂီၢ်မုၢ်လၢကစၢ်ယွၤတ့အီၤ, ကစၢ်ယွၤကညိကွံာ်အဝဲဒၣ်သ့ၣ်တဖၣ်, ဒီးယကပာ်ဝ့ၢ်အံၤလၢတၢ်ကမၢကမၣ်အဆၢဖိ 8 န့ၣ်လီၤ. ဒီးတၢ်ဒုၣ်ဒွဲၣ်အလီၢ်လီၤ. ကယဲၢ်ပှၤလၢအလဲၤပူၤဝဲ ကပာ်အသးကမၢကမၣ်, ဒီးဒုၣ်ဒွဲၣ်ဝဲလၢအတၢ်နးတၢ်ဖှီၣ်ခဲလၢာ်အဃိလီၤ. ကစၢ်သးဘိယ့ၣ်ၡူးခရံာ်န့ၣ် တူၢ်တၢ်ဒဲးဘး လၢပဝဲပှၤဟီၣ်ခိၣ်ဖိအဂီၢ်လီၤ. ဘၣ်ဆၣ်ဝ့ၢ်ယရူၤၡလ့ၣ်အံၤန့ၣ်န့ၣ် အဝဲဘၣ်တူၢ်က့ၤတၢ်ဒဲးဘး လၢအတၢ်မၤဒၣ်ဝဲအဃိန့ၣ်လီၤ. ယကဒုးအီၤ လၢအဖိခွါအညၣ်ဒီးအဖိမုၣ်အညၣ်, ဒီးလၢအတၢ်ကဝီၤဃာ်အီၤ, ဒီးလၢတၢ်ကိၢ်တၢ်ဂီၤဒုၣ်ဒါ ဒီးပှၤလၢအဃုအသးသမူကမၤနးမၤဖှီၣ်အီၤအပူၤန့ၣ်, ကအီၣ်တဂၤအတံၤသကိးအညၣ်, တဂၤအတံၤသကိးအညၣ်လီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကမၤအၢမၤနးလိာ်သကိးအသးအံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ်မ့ၢ်ဝဲဒၣ် သပၢၤသ့ၣ်ဖးတသ့မး, အခီပညီတမၢန့ၣ်န့ၣ် ပှၤကမၤသ့ၣ်ဖးကွံာ်အီၤဒီး ပှၤမၤက့ၤအီၤတသ့လၢၤဘၣ်. မၤစူၤကိးတကနၣ်ယၤ, အခီပညီအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အကိးဆူၣ်, မၤဆူၣ်အကိး, အကိးန့ၣ်ဆူၣ်, ဒီးတအဲၣ်ဒိးပိာ်ကစၢ်ယ့ၣ်ၡူး, တအဲၣ်ဒိးဃၣ်ကဒါက့ၤ, တအဲၣ်ဒိးကွၢ်တရံးက့ၤအသး, ဒီးတအဲၣ်ဒိးဟဲက့ၤဆူကစၢ်ယွၤအအိၣ် stiff neck န့ၣ်လီၤ. အဃိသတးန့ၣ် ကစၢ်ယွၤတဲပှၤသ့ၣ်တဖၣ်န့ၣ် မၤဆူၣ်အကိးတကနၣ်ယၤ အဃိသတးန့ၣ်ဒီး တပၢသ့ၣ်ဖးတသ့မး, ကဘၣ်တၢ်မၤသ့ၣ်ဖးက့ၤအီၤဒီး ပှၤမၤထီၣ်က့ၤကဒီး တသ့လၢၤဘၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 10 ပၢၢ်လၢ 15 လီၤ. တနံၤတဆံကမၤသ့ၣ်ဖးကွံာ်တပၢစ့ၢ်ကီးတဖျၢၣ်လၢ ပှၤလၢအလဲၤဒီးနၤအမဲာ်ညါ, ပှၤလၢအလဲၤဒီးနၤသူၣ်က့သးပှၢ်ယဲန့ၣ်လီၤ. ပှၤဂီၢ်မုၢ်သးပှၢ်, ပှၤလုၢ်ဒိၣ်သးပှၢ်ယဲအမဲာ်ညါ, ဒီးနဘၣ်စံးဘၣ်အီၤ, တၢ်သုးမုၢ်ဂီၢ်မုၢ်ယွၤစံးဒ်အံၤ, ယမၤတၢ်ဟးဂီၤလၢပှၤဂီၢ်မုၢ်အံၤဒီးဝ့ၢ်တဖျၢၣ်အံၤ, ဒ်ပှၤမၤသ့ၣ်ဖးကွံာ်ပှၤတ့တပၢ အတပၢလၢအမၤက့ၤကဒီး ဒီဖျၢၣ်တသ့ဘၣ်အသိးန့ၣ်, ပှၤကခူၣ်လီၤကွံာ်တၢ်လၢတိဖ့ၣ်အပူၤ, တုၤတၢ်အလီၢ်လၢပှၤခူၣ်လီၤကွံာ်တအိၣ်လၢၤဘၣ်န့ၣ်လီၤ. ယွၤစံးဝဲဒၣ်, ယကမၤတၢ်အလီၢ်ဖဲအံၤ, ဒီးပှၤအိၣ်ဝဲဆိးဝဲလၢအပူၤ, ဒ်သိးယကမၤဝ့ၢ်တဝ့ၢ်အံၤဒ်တိဖ့ၣ်အသိး, ဒီးယရူၤၡလ့ၣ်အဟံၣ်, ဒီးယူဒၤအစီၤပၤအဟံၣ်တဖၣ် လၢတကဆှီဘၣ်န့ၣ် ကမၤအသးဒ်တိဖ့ၣ်အသိး, ဟံၣ်ခဲလၢာ်လၢ ပှၤဆိၣ်ကဲၤတ့ၢ်တၢ်နၢမူလၢအခိၣ်အဖီခိၣ်, လၢမူခိၣ်အသုးမုၢ်ခဲလၢာ်အဂီၢ်, ဒီးလူလီၤတၢ်လုၢ်အီလၢကစၢ်အဂၤတဖၣ်အဂီၢ်လီၤ. တနံၤတဆံ စီၤယံးရမံယၤဟဲက့ၤလၢတိဖ့ၣ်, ဖဲယွၤမၢလီၤဒ်သိးကတိၤတၢ်လၢဝံအကျိာ်, ဒီးဆၢထၢၣ်ဝဲလၢယွၤအဟံၣ်အဂၢၢ်အပူၤ, ဒီးစံးဘၣ်ပှၤဂီၢ်မုၢ်ခဲလၢာ်, တၢ်သုးမုၢ်ဂီၢ်မုၢ်ယွၤ အံၣ်စရ့လးကစၢ်စံးဒ်အံၤ, ကွၢ်ကွၢ်, ယကဒုးဟဲက့ၤဝ့ၢ်အံၤ ဒီးအဒူသဝီခဲလၢာ်, ဒီးကယဲၢ်တၢ်အၢလၢယစံးဘၣ်လၢအဂ့ၢ်လီၤ. အဂ့ၢ်ဒ်အံၤ, ပာ်ဆူၣ်အကိၣ်, ဒ်သိးအသုတကနၣ်ယကလုၢ်တဂ့ၤလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကဘၣ်တၢ်ဆိၣ်မၢကဲကုၢ်အီၤသပှၢ်ကတၢၢ်, ဘၣ်ဆၣ်က့န့ၣ် ဒီးလၢခံန့ၣ် ကထံၣ်ဘၣ်က့ၤလၢကစၢ်ယွၤန့ၣ် ကဒုးဟဲက့ၤကဒီးအီၤ, ဘၣ်ဆၣ်က့ ဒ်သိးတပၢလၢအညါတဖျၢၣ်အသိးဒ်ဒီး ဘၣ်တၢ်ဘှီက့ၤအီၤ တသ့လၢၤဒီတဖျၢၣ်ညါဘၣ်န့ၣ်, ပမၤက့ၤကဒီးဒီတဖျၢၣ်တသ့အသိးန့ၣ် အခီပညီန့ၣ်န့ၣ် စီၤလိၣ်စီၤပၤ တၢ်ပၢတၢ်ပြး သုးမုၢ်သံၣ်ဘိသ့ၣ်တဖၣ် တၢ်မၤက့ၤအီၤတၢ်ခဲအံၤန့ၣ် အဝဲသ့ၣ်တဖၣ်ကဟဲက့ၤဒီးကလီၤမုၢ်လီၤဖးလီၤ. အခီပညီန့ၣ်န့ၣ် ၡၤမရံဒီးယူဒၤန့ၣ် လီၤမုၢ်လီၤဖး တမ့ၢ်ဒ်သိးဒီး လၢညါခီ ပှၤအံၣ်စရ့လးဖိ 12 ဒူၣ် တကီၢ်ဃီအသိးလၢၤဘၣ်န့ၣ်လီၤ. အဃိသတးဒီး အဝဲအံၤန့ၣ်န့ၣ် ပဘၣ်တၢ်မၤလိအီၤန့ၣ်န့ၣ် ပသုတဘၣ်တၢ်မၤသ့ၣ်ဖးပှၤတဂ့ၤဒီး ပသုတမၤဆူၣ်ပကိၣ်တဂ့ၤ. မ်ပကဟဲက့ၤဆူကစၢ်ယွၤအအိၣ်ဘၣ်ဆၢဘၣ်ကတီၢ် ချုးဆၢချုးကတီၢ်အံၤန့ၣ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, တၢ်ဘျုးဒိၣ်မးလီၤ. လံာ်စီဆှံတတီၤအံၤန့ၣ် သိၣ်လိဝဲဒၣ်လၢ ပှၤတကလုာ်လၢကစၢ်ယွၤတ့အီၤ, ကစၢ်ယွၤဘှီ, ကစၢ်ယွၤသိအီၤ, ကစၢ်ယွၤပာ်ထီၣ်ထီ, ကစၢ်ယွၤပာ်လၤပာ်ကပီၤ, အိၣ်ဒီးအစီၤလိၣ်စီၤပၤ, အိၣ်ဒီးအထံအကီၢ်, အိၣ်ဒီးအဘီအမုၢ်ဒၣ်လဲာ်, အဝဲန့ၣ်မ့ၢ်တမၤဘၣ်ကစၢ်ယွၤအသးဒီးဟးဂီၤဝဲသ့လီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပဝဲပှၤကညီတကလုာ် ဒ်သိးပကအိၣ်ဃူအိၣ်ဖိး အိၣ်ဒီးတၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ သ့ၣ်ညါထူသ့ၣ်ညါယွၤ ဘါထူဘါယွၤ အဲၣ်လိာ်ကွံလိာ်အသး အိၣ်ဃူအိၣ်ဖိး သူၣ်တဖျၢၣ်ဃီ သးတဖျၢၣ်ဃီ, ဒီးကဲမ့ၢ်တၢ်အၢတၢ်သီ တၢ်ခံးတၢ်နၤသ့ၣ်တဖၣ်ခဲလၢာ်ခဲဆ့ ပကနီၣ်ထီၣ်ဟီထီၣ်ကွံာ်အီၤ လၢပသူၣ်ကံၢ်သးလဲအပူၤ လၢပဟံၣ်ဖိဃီဖိ ပတၢ်အိၣ်မူအကရူၢ်အပူၤ ဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢပလိၤတဘိယူၢ်ဃီ ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤ